สวัสดีค่ะ ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံးသးအဒိၣ်တၢ်ဂ့ၤကိးဂၤကိးဂၤနီၤ. ကဲ, တနံၤညါပဟဲတိၢ်ထီၣ်သးလၢလံနီၤ. ဘၣ်ဆၣ်ဒီးဟဲတိၢ်သးတနံၤညါအံၤ အလီၤတိၢ်လီၤဆီလီၤလးလၢဒိၣ်ဒိၣ်ထီတအိၣ်ဘၣ်နီၤ. ဘၣ်ဆၣ်ဒီးယကဟဲသးဝံၣ်လၢတၢ်တဖျၢၣ်ပူၤလီၤနီၤ. ယဟဲသးဝံၣ်လၢတၢ် တမ့ၢ်လၢယကစၢ်ဟဲ မိၣ်သးဟဲသးဝံၣ်လၢၤဘၣ်နီၤ. ဘၣ်ဆၣ်ဒီးအဝဲတၢ်သးဝံၣ်လၢယသးဝံၣ်လၢပာ်ဝံၣ်လံနီၤ. ဒ်သိးလၢ ယတကိး FC တဂၤနီၤ, အဃ့ထီၣ်ဝဲအခိၣ်ဃိန့ၣ် မၤတဘၣ်ဝဲဒီး FC ဒီးမ့ၢ်ဃ့ထီၣ်ဘျီဒီး ဘၣ်သးဝံၣ်ဟ့ၣ်နီၤမး. ပမ့ၢ်တသးဝံၣ်ဟ့ၣ်ဘၣ်ဒီး ခဲကိးဒီးဝဲ အမ့ၢ်သးထီၣ်ပှၤဒ်ဒီး ကွၢ်ပတဂၤဂီၤမူဘၣ်မးနီၤ. ပှၤတဲဒၣ်ကတံၤကထီဘၣ်လၢ မ့မ့ၢ်ယသးခုဘၣ်န့ၣ်ယၤ. ဘၣ်ဆၣ်ယတကိးဂၤန့ၣ် နတဲဝဲဒီး နတၢ်သးဝံၣ်န့ၣ် ပှၤတၢ်တဖျၢၣ်န့ၣ် ယစံးဒိၣ်မးလီၤနီၤ. စံးဝဲအခိၣ်ဃိန့ၣ်ဒီး မ့ၢ်ယသးဝံၣ်လီၤတၢ်စဲးပူၤနီၤ. ဘၣ်ဆၣ်တမုၢ်တကိးနီၤ အဝဲမၤတဘၣ်ဘၣ်. တၢ်သးဝံၣ်လီၢ်တဂ့ၤ တၢ်သးဝံၣ်အသီတဂ့ၤဒီး ပှၤမ့ၢ်ဃ့ထီၣ်ဝဲဒုဒီး ပဘၣ်သးဝံၣ်ဟ့ၣ်မးနီၤ. ပမ့ၢ်တသးဝံၣ်ဟ့ၣ်ဘၣ်ဒီး အတဘၣ်ဘၣ်နီၤ. အကဲလၢပ FC ဒီး အမိၣ်သးလၢ အမိၣ်သးနၢ်ဟူဝဲဘျီဒီး အမၢထီၣ်ပှၤဒုဒီး ပဝဲဒုဒီး ပှၤကညီ အတကၢၢ်ဘၣ်မးနီၤ. အခုဘိယံၤလီၤနီၤ. ယမ့ၢ်ဒီးအဝဲ ဘၣ်မတၤဒ်လဲၣ် ပှၤလၢဟဲမၢယၤန့ၣ်ဒီး အဝဲ ယတမုၢ်တကိးဒုဒီး ယဝဲဒု ယတတဲအါနီတဂၤဘၣ်နီၤ. အဝဲတမုၢ်တကိးလၢအဝဲအခွါန့ၣ် ယတဲအီၤ, မ့မ့ၢ်မုၣ်ကမဲဒု ယကတဲလိၤလိၤအီၤမးနီၤ. မၢယၤတဂ့ၤဒီး မၢဒု ယယါကိးထံၣ်နီၤ. ယၤတမ့ၢ်မးနီၤ သးဝံၣ်တၢ်နီၤ သးဝံၣ်တၢ်နီၤ ပကတဲနီၤ. တမုၢ်တကိးတဲလိာ်ကွဲနီၤ တဲလိာ်ကွဲနီၤ. ဘၣ်သ့ၣ်ဒီးနကတဲကၠီဘီတဂၤ ပှၤမ့ၢ်ဃိးဝဲန့ၣ် မုၣ်ကနီၤဒီး အဝဲမုၣ်ကမဲမးမးလီၤ. ဒီးပအိၣ်တဂၤဒုဒီး ပမ့ၢ်တဃိးဝဲဒီး မုၣ်ကနီၤမုၣ်ကမဲဘၣ် ကလဲၤဃိးဝဲဒီးမတၤဂၤလဲၣ်နီၤ. မၤလၢတကိးဒီးဟဲအိၣ်လၢပခီၣ်ထံး ပ့ၢ်ဘၣ်တကိးပိာ်ခွါကလါနီၤ. ကဟ့ၣ်ဂံၢ်ဟ့ၣ်ဘါပှၤလၢဒ်သိးလၢ အဝဲ ကတဲနံၤဂုၤပှၤလၢအဝဲ တၢ်တဲလၢလီၤအဲၣ်လီၤကွံဧါနီၤ, တၢ်တဲလၢပသူၣ်ခုသးခုဧါ, ဘၣ်ဘၣ်သ့ၣ်အဝဲ အတသ့နီၣ်ဒ်သိးလၢ မုၣ်ကနီၤပူၤမုၣ်ကမဲပူၤဘၣ်န့ၣ် ပကတဲလၢနကဲ, ပတတဲအါလီၤတမုၢ်တကိးနီၤ. ကဲ, ပကလဲၤနၢ်ဘၣ်တကိး ကလဲၤကနၣ်ဘၣ်တကိးဝဲ ယတၢ်သးဝံၣ်နီၤ, တၢ်သးဝံၣ်အခိၣ်တီလၢ ကၠီပှၢ်ကအီၣ်ကျၢၤသးဒးနီၤ, တၢ်သးဝံၣ်နီၤ လီၢ်လံနီၤ. တမုၢ်တကိးနီၤ, like, share, subscribe သးပ့ၤနီၣ်ဂ့ၤနီၤ. ကဲ အဝဲဒုးကံၤတၢ်သးပှၢ်လၢကၠီကၠီသးပှၢ်ဒုးဟဲကိးဘျီလဲၣ်နီၤ. ခါအံၤလဲၤထီၣ်လဲၤထီၣ် တၢ်ဃံတၢ်လၤအိၣ်ဝဲအါမး. ယမ့ၢ်ကွၢ်လၢမုၣ်ကနီၤဖိတဖၣ် ဒိၣ်တၢ်ဂ့ၤခံလါ ယကစၢ်အဲၣ်စၢ်အဲၣ်တဘူၣ်ဘၣ် အိၣ်ဝဲလၢယသး, တနံၤနံၤအိၣ်စ့ယၤဝ့လါ, တနၤနၤအိၣ်စ့ယၤဝ့လါ, တနၤနၤအိၣ်စ့ယၤဝ့လါ, တနံၤနံၤအိၣ်စ့ယၤဝ့လါ, လီၢ်ခံကတၢၢ် ကၠီကၠီသးပှၢ်ဘၣ်အိၣ်ခံတဂၤ. မုၣ်ဖိအံၤနဒိၣ်တၢ်ဂ့ၤလါ, မုၣ်ဖိအံၤနလီၤအဲၣ်ဒိၣ်မး, မ့ၢ်မုၣ်ကနီၤ မ့ၢ်မုၣ်ကမဲဧါ ယကယၤတဘၣ်. ကွၢ်လံနတဂၤလီၤအဲၣ်ဒိၣ်မး, ကွၢ်လံယတဂၤလီၤအဲၣ်ဒိၣ်မး, ကၠီကၠီသးပှၢ် တဘျီညါအံၤ ထံၣ်သးနလံလၢၤဘၣ်. တဘျီညါအံၤ မုၣ်ကနီၤမုၣ်ကမဲတယွ့လၢၤဘၣ်. တိၢ်နၤဂ့ၤ မုၣ်ကမဲနၤဂ့ၤ တတဲအါလၢၤဘၣ်, ကယၤကိးထံၣ်ယၤ, ဒ်သိးလၢနကအီၣ်ဆီညါ, ဒ်သိးလၢနကအီၣ်ထီညါ, ဒ်သိးလၢနကအီၣ်ထီညါ, ဒ်သိးလၢနကအီၣ်ဆီညါ ကနၢဃိတပှၢ်, ကၠီကၠီပှၢ်ကအီၣ်ကျၢၤသးဒၣ်. မ့ၢ်မုၣ်ကမဲဂၤ ယဲၢ်ကယၤတဘၣ်, ကွၢ်လံန့ၣ်တဂၤလီၤအဲၣ်ဒိၣ်မး, ကွၢ်လံတဂၤလီၤအဲၣ်ဒိၣ်မး, ကၠိကၠိသးပှၢ်, တဘျီညါအံၤ ထံၣ်သးတန့ၢ်လၢၤဘၣ်. တဘျီညါအံၤ မုၣ်ကနီၤမုၣ်ကမဲတယွ့လၢၤဘၣ်, တိၢ်နၤဂ့ၤမုၣ်ကမဲနၤဂ့ၤ တတဲအါလၢၤဘၣ်, ကယၤကိးထံၣ်ယၤ, ဒ်သိးလၢနကါအီၤဆီညါ, ဒ်သိးလၢနကါအီၤထီညါ, ဒ်သိးလၢနကါအီၤထီညါ, ဒ်သိးလၢနကါအီၤဆီညါ ကနၢဃိတပှၢ်, ကၠိကၠိပှၤကအီၣ်ကျၢၤသးဒၣ်, ကၠိကၠိပှၤကအီၣ်ကျၢၤသးဒၣ်, ကၠိကၠိပှၤကအီၣ်ကျၢၤသးဒၣ်. Okay, တမုၢ်ဂီၤသုကိးဂၤနီၤ, တၢ်တနံၤညါအံၤအဝဲ ယသးဝံၣ်ဒၣ်တၢ်နံၤညါမၤသးအဝဲ ယသူၣ်ခုသးခုက့ၤနီၤ, မ့ၢ်ကဒီးအဝဲ နမ့ၢ်တဲလၢကၠီသ့ၣ်သုနီၤ, မၤသးဟဲကၠီလၢဖိတစဲးဖိနီၤ, မၤတဘၣ်ဘၣ်ဒီး မ့ၢ်အီၣ်မ့ၤအါလၢလၢနံၤညါနီၤ, ကၠီခူသူၣ်တစဲးဖိနီၤ, မ့ၢ်ကဒီးဝံသးစူၤနီၤကိးဂၤနီၤ, ကၠီအါကၠီကၠီသ့ၣ်ညါ ပှၤကၠီန့ၣ်ပှၤအူဆူၣ်ချ့တမ့ၢ်ဧါ, okay, ပကတဲယၤန့ၣ်မ့ၢ်န့ၣ် okay, တမုၢ်တကိးနီၤ, အဝဲဒ်တၢ်သးဝံၣ်ဒ်တၢ်သးဝံၣ်တဖျၢၣ်ဒ် သးဝံၣ်လၢညါတဘျီန့ၣ်နီၤ, သးဝံၣ်လၢညါတဘျီ တၢ်ဒီးယဒ့ဒၣ်တဘျီတမံၤတဘျီတမံၤလီၤနီၤ, မ့ၢ်သ့မးန့ၣ် အဝဲ ကိး like ကိး share ယၤမ့ၢ်နၢၤနီၤက့နီၤ, okay, တၢ်သးဝံၣ်ဖျၢၣ်ဒီးအဝဲ ဘၣ်ဃးဒီးလၢဝဲ ကၠီပှၢ်ဒီးကအီၣ်ကျၢၤသးဒၣ်န့ၣ်မ့ၢ်န့ၣ်မ့ၢ် မ့ၢ်ကၠီပှၢ်ကအီၣ်ကျၢၤသးဘၣ် ကၠီပှၢ်ကပဲာ်လဲၣ် အိၣ်တထံၣ်လဲၣ်နီၤ, okay, တမုၢ်တကိးနီၤ, ဘၣ်ဆၣ်ဒီးပတဲလိာ်ကွဲနီၤ ဒီးတဲနံၤတဲကးဒီးအိၣ်ဒီး ကဲထီၣ်ပှၤကညီန့ၣ် အိၣ်ဒီး တၢ်တဲလိာ်ခိၣ်လိာ်ကွဲဒီး တၢ်တဲနံၤတဲကးန့ၣ် မုာ်ကတၢၢ်လီၤနီၤ, ပကတဲယၤန့ၣ်မ့ၢ်, ဘၣ်ဆၣ်နသုမ့ၢ်ဟဲက့ၤဘၣ်လၢယအိၣ်နာ်က့ဒီး နသုမ့ၢ်မၤယၤလၢယသးဝံၣ်ဒၣ် အခါခါ ယၤန့ၣ် ပှၤကညီတကၢၢ်ဘၣ်နီၤ ဒီးတမုၢ်တကိးန့ၣ် ပှၤကိးထံၣ်နီၤ, ယၤကိးထံၣ်လီၤ ဒီးပကတဲယၤန့ၣ်ဒီး okay, တမုၢ်တကိး ပမ့ၢ်တဲနာ်က့ထီခီလီၤနီၤ, ပှၤတဲနာ်က့ယံာ်ဒၣ် ဟဲကၠီဘၣ်ဂၤမ့ၢ်တဲဒၣ် ယံာ်ယံာ်ဖးဖးထီထီ, ကွၢ်ဒီးတကဲယံာ်ဘၣ်, ဘၣ်ဆၣ်ဒီးကတဲဒုးအိၣ်တနီၤမး တဲဘၣ်သးတဲလီၤ ယဝဲန့ၣ် ယနၢ်ဃုာ်တၢ်ဘၣ်နီၤ, ယလဲၤယကစၢ်ကျိာ်နီၤ, okay, ယဝဲဒုး ယအိၣ်မူသ့ယါလီၤနီၤ, ဘၣ်ဆၣ်ဒီး ယထးခိၣ်န့ၣ် မ့ၢ်တဲလိၤလိၤဒီး မုၣ်ကနီၤမုၣ်ကမဲဝံၤဒီး အဝဲတပြံနီတဘျီ ယမ့ၢ်တဲတိၤတမုၢ်တကိးဒီး ယတဲကိးဘျီန့ၣ်လီၤ, okay, နီၤ, ယဆိကမိၣ်ဒၣ်ဝဲ ယကမၤကတၢၢ်မီၢ်လီၤနီၤ, တမုၢ်တကိးလၢကွၢ်ယတၢ်ဂီၤမူ, တမုၢ်တကိးလၢကွၢ်ယ clip video, တမုၢ်တကိးလၢဃ့ၢ်ဃ့ၢ်ဘါယၤနီၤ, ဘၣ်ဆၣ်ဒီး ယစံးဘျုးစံးဖှိၣ်နသုတလၢာ်ကၠီနီၤ, ကဲ FC ကိးဂၤဒဲးနီၤ, မၤသ့အီၣ်အိၣ် အိၣ်ဆူၣ်အိၣ်ချ့သး ကိးဂၤဒဲး.